နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ. ဒီပုၢ်ဝဲၢ်သ့ၣ်တနၤညါ ယအိၣ်ဒီးတၢ်ကစီၣ်တခါနၤလၢယဘၣ်သး တဲဂုာ်တံၤသကိးသ့ၣ်တဖၣ် နီၢ်ကီၢ်ဒုးကွဲးဝဲဒၣ်ဒုးအိၣ်တစဲးဖိညါ ဘၣ်ဆၣ်ယကတဲဂုာ်ညီတံၤသကိးသ့ၣ်တဖၣ်လၢအဖုၣ်နီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ ช่องเจ็ดสี အတၢ်ကစီၣ်နီၤ. ช่องเจ็ดสี အတၢ်ကစီၣ်ဝံၤဘျီန့ၣ်ဒီး အဝဲဒၣ် ကွဲးလီၤဝဲဒၣ်အခိၣ်တီကကးအံၤ တဲဝဲ หนุ่มพิการสุดช้ำ ถูกสาวหลอกให้อาบน้ำ ก่อนฉกกุญแจ ขโมยรถหนี တဲဝဲဒၣ်ကကးန့ၣ်နီၤ. တဲဝဲဒၣ်လၢတၢ်ပိာ်ခွါတဂၤနီၤ လၢအက့ၢ်အဂီၤတလၢပှဲၤဘၣ်နီၤ. လၢတၢ်ကစီၣ်န့ၣ်ဒုးတဲဝဲဒၣ်လၢအစုဟးဂီၤမးနီၤ အစုဟးဂီၤ ဒီးတဲဝဲဒၣ်လၢအဝဲသးဘၣ်ဖှီၣ်နီၤ ခီဖျိလၢတၢ်ပိာ်မုၣ်တဂၤန့ၣ် တၢ်ဟဲဟးလၢအလီၢ်ဝံၤဘျီန့ၣ်ဒီး တၢ်မၢဝဲဒၣ်သးလုၢ်ထံတဲဝဲဝံၤဘျီနီၤ ဖဲသးလုၢ်ထံခါဒီး ကၠီၤထီၣ်ဝဲဒၣ်သးစဲးကဲးအသိးခွဲး နီၣ်ထီၣ်ဝဲဒၣ်စဲးကဲးဒီး လီၤမၢ်ဝဲဒၣ်သုးဘးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 23 သၢ 2025 ဖဲဂီၤခီ 8 နၣ်ရံၣ် 54 ပနံးဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်တခါအံၤန့ၣ် တၢ်ပိာ်ခွါတဂၤန့ၣ် အမံၤလၢ ထနါထါ အသးအိၣ် 23 နံၣ် မ့ၢ်ပှၤမၤတၢ်လၢ บริษัท ပူၤလီၤ လၢ company အပူၤလီၤ. ဒီးအဝဲမ့ၢ်ပှၤက့ၢ်ဂီၤဘၣ်ဒိတခါလၢအစုတအိၣ်ဘၣ် တၢ်ကစီၣ်တဲဝဲဒၣ်ကကးန့ၣ် ဝံၤဘျီန့ၣ်ဒီး တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးလၢတၢ်ပိာ်မုၣ်တဂၤန့ၣ်ဒီး အတၢ်ဟဲသ့ၣ်ညါလီၤသးလၢ Facebook ပူၤမး တဲဝဲဒၣ်ဒီးတၢ်ပိာ်မုၣ်တဂၤန့ၣ် တဲတကံၢ်တဲတကိးတၢ်ဒီးဘၣ်လီၢ်ဖိးဒွဲဂ့ၤမး တဲဝဲ. ဝံၤဘျီန့ၣ်ဒီး အတၢ်တဲဝဲဒၣ်တၢ်ဃ့ဟဲသး သ့ဃ့ဟဲဟးလၢသးလီၢ် တဲဝဲဒၣ်လၢသးအိၣ်လၢသးလီၢ်န့ၣ် တၢ်ကၢၣ်သးသးကကးန့ၣ်မး အဲၣ်ဒိးဟဲဟးလၢအကၠီကၠီ ထနါထါအလီၢ်. တၢ်ပိာ်မုၣ်တဂၤန့ၣ် အမံၤလၢကံၣ် အမံၤလၢကံၣ်. အဃိသတးဒီးန့ၣ်ဒီး တဲဝဲဒၣ်ဟဲဝဲဒၣ်လၢသးလီၢ်န့ၣ် ဖဲမုၢ်နၤခီ 9 နၣ်ရံၣ် ဖဲလါထီၣ်အသီ 20 ဖဲအသီ 20 တနံၤညါခီန့ၣ်ဒီး 23 သီလံ ဖဲအသီ 20 ဟဲဝဲဒၣ်လၢသးလီၢ်န့ၣ် ဖဲ 9 နၣ်ရံၣ် အနၣ်ရံၣ် 10 န့ၣ်ဒီး အဝဲဟးထီၣ်ကွံာ်ဝဲဒၣ်ကရီကဒါန့ၣ်လီၤ. ဖဲဟးထီၣ်ခါန့ၣ်ဒီး ဘၣ်လၢသးလုၢ်ထံ အတၢ်ဂ့ၢ်တၢ်ကျိၤန့ၣ် အဝဲတဲဝဲဒၣ်ကကးအံၤ အတၢ်ဃ့ဟဲလၢသးလီၢ်ဘျီန့ၣ်ဒီး တဲဝဲဒၣ် တဲတကံၢ်တဲတကိးတၢ်ဘၣ်နူၤဘၣ်နၤအံၤ ပှၤတဂၤနီၤ တၢ်ပိာ်မုၣ်တဂၤတၢ်တဲအီၤဒီး လဲၤဖံးတၢ်လဲၤမၤတၢ်တနၤဟဲက့ၤ နလိာ်ဘိးပံၤ နလိာ်ဘိးခးကလး လဲၤအီလုၢ်ကွၢ်နထံထံမး အခီပညီန့ၣ်ဒီး ကဟ့ၣ်ဝဲဒၣ်တၢ် အဝဲနစီတူာ်စုတဂၤတၢ်မုၢ်လၢ်သု ပှၤတဂၤ အခီပညီလုၢ်ထံမ့ၢ်ဝံၤဒီးတၢ်ကဒုးပုၢ်နၤကကးန့ၣ်သု အလၢအဝဲတဂၤလဲၤလုၢ်ဝဲထံလၢဖျဲၣ်သု ပှၤတဂၤ ဒီးတၢ် ယံာ်ယံာ်မး တၢ်အီၣ်ကဟဲလီၤလၢကဆီကိာ်ပူၤတဘျီလီၤဒီး ကစၢ်တယာ်ဒၣ်ပိာ်မုၣ်အိၣ်ဟဲဃုနၤတုၤလၢလီညါဒုး အညီဝဲလဲၣ်ပှၤတဂၤ နကပျဲက့ၤခီလီၤလီၤကန့ၣ် ကဘၣ်စးထီၣ်ဝဲတၢ်ရဲၣ်တၢ်ကျဲၤတခါခါသု ပှၤတဂၤဒီးတၢ်မၢပၠးတၢ်လဲၤလုၢ်ထံယါန့ၣ် အကဲထီၣ်လံအဝဲန့ၣ် တၢ်လဲၤလုၢ်ဝဲထံလၢဖျဲၣ်ယၤတဲဝဲ လုၢ်ထံလုၢ်ထံလုၢ်ထံဒီး အပိၢ်စၢ်ကလီၤဝံၤဘျီ ဟဲကထီၣ်ကွၢ်ဒ်ဒီး တၢ်ပိာ်မုၣ်တဂၤပလီၢ်မၢ်သုဘၣ်တဲဝဲဒၣ် အလီၤမၢ်န့ၣ်တကးဒံးဘၣ်တဲဝဲ လီၤမၢ်ကဒၢသးစဲးကၢအသိးခွဲးပၠး ဒီးသးကရီဟးဃုက့ၤသးဖိ သးဖိန့ၣ် သးပာ်လၢခုကၢၢ်ဖီလာ်တဲဝဲဒၣ် သးအိးထီၣ်ကွၢ်သးဖိ သးဆိကမိၣ်သး သးကစၢ်အီၤမ့ၢ်နလဲၤဖဲလဲၣ်ယကန့ၣ်မး မ့ၢ်ဝဲလဲၣ် တၢ်ပဘျီးဝဲသး Facebook လူၤဝဲဝဲခံကဒၢသုဘၣ်န့ၣ် ကရီဟဲလီၤစံၣ်လီၤလၢတၢ်ဖီလာ်တဲဝဲဒၣ် လုၢ်ထံဝံၤကူဒီဖျီၣ်ခံပီချုးလီၤ ကရီဟဲလီၤစံၣ်ကွၢ်စဲးကၢလီၤမၢ်သုဘၣ်လီၤဒ် တၢ်လီၢ်ကတၢၢ်လီၤကၠီ ဒီးမၤက့ၤဘၣ်လၢ အဝဲကအုကညီၤဝဲရၣ် တဲဝဲစဲးကၢတခါန့ၣ် ကဲဝဲ Honda PCX မး ပှၤအိၣ်လၢယိၤကီၢ်ဒုး ဆိကမိၣ်ကသ့ၣ်ညါလီၤ Honda PCX အဝဲ အ CC 150 160 န့ၣ် ကဘၣ်လၢတကလီၢ်ညါကါ ယဆိကမိၣ်သးအပှ့ၤကဘၣ်လၢန့ၣ်ညါ တၢ်နီၣ်ထီၣ်ဝဲသးစဲးကၢန့ၣ် လီၤမၢ်ဝဲကၢၢ်သုဘၣ်န့ၣ် တဲဝဲသးစဲးကၢတဆိန့ၣ် သးလီၤပှ့ၤဘၣ်တတူၢ်ဒံးဘၣ် လဲၤဃ့ဝဲဒၣ်တၢ်သးကညီၤလၢပှၤမၤတၢ်ကစီၣ်သ့ၣ်တဖၣ်အအိၣ် မၤစၢၤကသါထံ တဲဝဲဒၣ် သးလီၤတတူၢ်ဒံးဘၣ် သးတၢ်ထူးတၢ်တီၤန့ၣ်အိၣ်တၢ်တခါန့ၣ်လီၤ တဲဝဲဒၣ်ကကန့ၣ်. အဃိသတးဒီးန့ၣ်ဒီး မၤက့ၤတဘၣ်လၢၤဘၣ် ဝံၤဘျီန့ၣ်ဒီး ပှၤလူၤလၢ camera မဒုမတၤဝံၤဘျီန့ၣ်ဒီး ပှၤလဲၤတၢၢ်ဝဲဒၣ်လၢပၢၤကီၢ် ယကတဲကညီလၢအဖုၣ်လီၤ. အဝဲတၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးလၢ နွံထဘူရံ လၢပာ်ကြ့း ပၢၤကီၢ်လၢပာ်ကြ့းန့ၣ် ဟဲဝဲဒၣ်လၢတၢ်လီၢ်တၢ်ကျဲန့ၣ် လူၤကွၢ်ဝဲဒၣ်လၢ camera ဝံၤဘျီန့ၣ်ဒီး မၤနီၣ်မၤဃါဝဲဒၣ်ဝံၤဘျီ တဲဝဲဒၣ်ခါခါအံၤန့ၣ် တၢ်ပိာ်မုၣ်လၢအဟုၣ်နစဲးကၢတဂၤန့ၣ်ဒုး တဲဝဲဒၣ်ပသ့ၣ်ညါအမံၤအသၣ်လံ ပသ့ၣ်ညါမံၤသၣ်လံအိၣ်ဒၣ်က့ၤတခါလီၤ. မ့ၢ်အလဲၤစံၣ်က့ၤဖဲလဲၣ် အဃိသတးဒီးန့ၣ် တဲဝဲဒၣ်ပမ့ၢ်ချုးန့ၣ်ဒီး ပကဖီၣ်ပကစၢန့ၢ်နၤ ပကဟဲလိာ်ဘၢလိာ်ကွီၢ် မ့ၢ်န့ၢ်က့ၤလၢန ဆိုင်ကယ် ဒီး ပကဟဲက့ၤကၠီၣ်ဃုာ်န့ၣ်ဒီး န ဆိုင်ကယ် န့ၣ်လီၤ. တဲဝဲဒၣ်ကကန့ၣ် တၢ်ကစီၣ်န့ၣ်ဒုးကွဲးဝဲဒၣ်ဒုးထီၣ်မး ဘၣ်ဆၣ်ဒီးယတဲဂ့ၤတံၤသကိးသ့ၣ်တဖၣ်လၢအဖုၣ် အဃိသတးဒီးန့ၣ်ဒီး လဲၤနုာ်လီၤကွၢ်လၢ comment တပှၤ comment တၢ်တဘျုးဂၤညါက့ၤ ပှၤတဲဝဲဒၣ် တၢ်အံၤဒုးလၢပဲာ်ပဲာ်အဃိလီၤ ပှၤတဲအီၤတၢ်တခါန့ၣ် အဃိသတးဒီးန့ၣ် ဒ်သိးယတဲန့ၣ်လီၤ တၢ်လၢပှၤပိာ်ခွါန့ၣ်ဒုးတၢ် ဒီးတၢ်ဂ့ၢ်တၢ်ကျိၤယဲအံၤအါတက့ၢ်လၢတန့ၢ်ဘၣ်ပှၤတဂၤ ဒီးမၢပၠးလဲၤလုၢ်ထံယဲန့ၣ်တဒၣ် အဝဲတဂၤဒုး ဆိကမိၣ်ဝဲဒၣ်ဒုး မူခိၣ်ပဲတြီအိးထီၣ်လံ တပျဲညါတၢ်ကဘၣ်ပြူထီၣ် ပြူထီၣ်ချုးဝဲလၢပှၤတဂၤ တၢ်ပြူထီၣ်ဆိလၢ ဆိုင်ကယ် လီၤမၢ်ခီ ပြူထီၣ်တဂၤတမျိုးဒီး အဝဲန့ၣ်ဒုးဘၣ်ဒီးတိခိၣ်အတၢ်တခါန့ၣ် ကမၤသးယဲ ကဆိၣ်တုၤဧါသ့ တုၤမ့ၢ်လၢ ဆိုင်ကယ် လီၤမၢ်ဘျီ အတၢ်ခိၣ်ဝံၣ်လီၤကဒါက့ၤသး နစံယိၤတၢ်ချုးနီၢ်ထံၣ်ဘၣ်ပှၤတဂၤ တၢ်လီၢ်ဃုာ်ဝဲဒၣ် ပှၤတၢ်တီၤပာ်အိၣ်ပာ်စၢၤဃဲဃဲ တမ့ၢ်လၢပှၤကဟဲဒိးလီၤန့ၢ်နၤ ပှၤကဟဲဟံးန ဆိုင်ကယ် တီတီမျိုးဒီး တၢ်ကွၢ်စး အဃိသတးဒီးန့ၣ်ဒီး မၤတဘၣ်ဘၣ် တၢ်လၢ ပှၤအါဒံပှၤအါဂၤဒီး ကထံၣ်ဘၣ်တၢ်အါမံၤအါမျိုးလီၤဒီး ပြူက့ၤကလၤက့လီၤ ခွံသရၣ်ပူၤခိၣ်ဖျဲၣ်ခံက့လီၤ တၢ်တခါန့ၣ် တိကွၢ်ဒီးကစူၤ တိကွၢ်ဒီးကစၢ်တဂ့ၤ တၢ်တခါန့ၣ် လီၤဟီၣ်စးလီၤမဲာ်ဆှးဒိၣ်မး ပှၤတဂၤ ဒ်သိးဝဲဒၣ်ပဖိမၤအိၣ်ယဲတၢ်ညါန့ၣ် ကဲထီၣ်န့ၢ်ဘၣ်ပှၤတဂၤ ဂီၤဘျုးဘၣ် ဒီးပတမၤက့ဘၣ် ဟ့ၣ်တၢ်ဒိးမ့ၢ်ကဲထီၣ်ပပသးယါန့ၣ် ထံၣ်တမၤကျီနၤသံအဝဲန့ၣ် အဝဲန့ၣ်ဒီးမ့ၢ်ဝဲဒၣ် ပှၤ handicap အစု တအိၣ်ဘၣ်တဂၤ နဆိကမိၣ်အ ဆိုင်ကယ် န့ၣ် ဒ်ကသူကမၤဝဲဒၣ်ဒ်သိးဒီးပှၤ handicap နီၣ်ဝဲဒၣ်ကသ့အဂီၢ်က့ၤ ဆိကမိၣ်ကန့ၣ်မး အဃိသတးဒီးန့ၣ်ဒီး မၤတဘၣ်ဘၣ် တဲဝဲဒၣ်မ့ၢ်သးတၢ်ထူးတၢ်တီၤထဲတခါလီၤ တၢ်လီၤပှ့ၤဘၣ်တူၢ်ဒံးဘၣ် ဘၣ်ဆၣ်နာ်က့ တၢ်ပိာ်မုၣ်အမံၤလၢစံၣ်တဂၤန့ၣ်ဒီး တၢ်နီၣ်ဒီးတၢ်စံၣ်ဝဲသုဘၣ်န့ၣ် ဒီးတၢ်စံၣ်ဝဲဒၣ်ဒ်သိးဒီးအမံၤန့ၣ် ဃုက့ၤဝဲဒၣ်တဘၣ်ဒံးဘၣ် တဲဝဲဒၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်ဟ့ၣ်ပလီၢ်တခါ လၢပှၤပိာ်ခွါ ပှၤသးစၢ်သ့ၣ်တဖၣ်လၢသုဆဲးလီၤသးဒီးမုၣ်ဖိမၢၤဖိလၢဝ့ၢ်ဘီကီးပူၤဧါ လၢစမူစးခီနၢ်ခီပထိးကထူၣ်ဘဲဧါ ဝံသးစူၤပလီၢ်သုသးအီၤ ယဟီပှၤကစံၣ်ကၠီၣ်သု ဆိုင်ကယ် ယၤန့ၣ်န့ၣ် မၤမ့ၢ်မုာ်နီၢ်ကဲးဖိ အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ ဒီးတၢ်ဟ့ၣ်ပလီၢ်တခါစ့ၢ်ကီးန့ၣ်လီၤ. ပာ်ဖျါသုသ့ၣ်ညါတံၤသကိးထဲအံၤလီၤ. တၢ်ဘျုး.